ကိးနံၤနၤလၢကိးဒီး ဒီပုၢ်ဝဲၢ်မုၢ်ဟါတံၢ်နီၤ, အကဲဝဲဒၣ်ယကၠီတဂၤမး အိၣ်လၢခံမဲန့ၣ်မး အမံၤလၢထံမူခံပၢ်နီၤ, အဝဲဆၢလီၤက့လံအိၣ်န့ၣ် သၢမၢမး တဲမၢလဲၤဟံးန့ၢ်အီၤလၢပနွဲၣ်ပူၤဖၠၣ်န့ၣ်, ပနွဲၣ်ပူၤဖၠၣ်ကးနီၤ ယလဲၤတဘၣ်အီၤမး, ယထံၣ်သးလၢယပုၢ်က့နီၤ, ပုၢ်ဒ်နီၤ, အဝဲဒၣ် အပုၢ်ဒီးအိၣ်လၢပနွဲၣ်ပူၤ, အဃိန့ၣ် လၢယိၤကီၢ်တပၤမၤမၤသးဟးတၢ်လီၢ်ဘၣ်ယဲ, အဃိန့ၣ် ပှၤမ့ၢ် donation လၢယလဲၤမ့ၢ်တဘၣ်ဝဲဒီး ယဘၣ်အးလီၤလၢအီၤမး ဘၣ်ကဟးဟ့ၣ်ဒုးညါမး, အဃိန့ၣ် ယအးလီၤလၢက့လၢ ပူၤလံနီၤ လဲၤမၤန့ၣ်ကၠီလံနီၤ, သၢမၢနီၤ, သၢမၢ, အမံၤအသၣ်ဟီဒီး ဖဲပှၤဟံၣ်လၢနတဲပၠးနီၤ, အဝဲအမံၤန့ၣ် မီၣ်ကးတ့မိၢ်, မီၣ်ကးတ့မိၢ် ယါမဲာ် ယါမဲာ် အကိးမီၣ်ကးတ့မိၢ်ယါမဲာ်နီၤ, အအိၣ်ဖဲဖဲ အဝဲဒၣ် အတဲဝဲဒၣ် မ့မ့ၢ်ကၠီလၢထံမူခံပၢ်ဒီးအိၣ်လၢခံမဲာ်မး, အဝဲအဆၢလီၤဝဲမး မ့ၢ်သးထံၣ်ဂၤဖးဒံၣ်ဂၤန့ၣ် ဟဲထီၣ်တုၤလံမး, တၢ်တထံၣ်ဘၣ်ဒၣ်က့ဘၣ်က့န့ၣ်, အဝဲမ့ၢ်အတၢ်အိၣ်သးယဲလဲၣ် မ့ၢ်ဟံၣ်ဃီမၤသးကဲလဲၣ် မ့ၢ်သးမ့ၢ်နဒိနီတဘျီနီ ယထံၣ်ကဲဝဲယဲန့ၣ်, အဃိန့ၣ်ကၠီအါလၢနၤနီၤ, နက့တခါအံၤမ့ၢ်လဲၤဟ့ၣ်အီၤ ယကဒိဒီမူတကဲး, ဒိလၢဟံၣ်, ပလဲၤဟ့ၣ်အီၤယၤနီၤ, ပလဲၤဟ့ၣ်အီၤဒီး ပဘၣ်တဲန့ၣ်, မ့ၢ် ယဆိကမိၣ်သးခဲခါဆူညါကပမၤသကိးတၢ်မးနီၤ, ဘၣ်မ့မ့ၢ်လၢဘဲကျိးဝါတခွဲကွၢ်ဒီး ယဆိကမိၣ်သးယပုၢ်ကွဲးမး ပုၢ်ကွဲးတဂၤလၢဖဲဖဲအမၤစၢၤဝဲဒၣ် ယပုၢ်အကၠီန့ၣ်, အဂၤန့ၣ် အကွၢ်ထွဲကၠီဂၤန့ၣ်မး ဖဲဖဲဘဲကျိးပူၤ, မ့မ့ၢ်လၢယိၤကီၢ်ကစၢၢ်ကျါဖဲအဘူးခွဲကွၢ်ဝဲကွၢ်ဆၢ ယဆိကမိၣ်သးဘၣ်မၤလၢယပုၢ်က့နီၤ, လီၤတံၢ် မ့ၢ်လၢကီၢ်ပယီၤဘါဒီး ယလဲၤမ့ၢ်တုၤယလဲၤလီၤမး, မ့ၢ်လီၤတံၢ်ကီးလီၤဘါဒီး ဝဲ အါတံၢ်ကီးလီၤဒီး ဘၣ်လဲၤဆှၢတီၤတီၤန့ၣ်နီၤ, တမၤဘူၣ်မး ဝဲဒၣ်တၢ်လၢမုၢ်ကမဲဖိၣ်ဃဲ လၢပှၤစုကတၢၢ်ဟီၣ်ကတၢၢ်သဲးပှဲၤန့ၣ်နီၤ, အဃိန့ၣ် တနံၤညါခဲအံၤလဲၤတတုၤဘၣ်မး တၢ်လီၢ်ဖဲန့ၣ်လဲၤတဘၣ် ကၢၢ်နီတစဲးတဘူၣ်ဒီး ကဲက့ၢ်မးနီၤ, ဖဲလဲၣ်ယဟံၣ်န့ၣ် က့ၢ်ဝဲလဲၣ်, ကါကျဲမုၢ်မုၢ်လီၤ, ကါကျဲမုၢ်မုၢ် နမ့ၢ်တၢ်ဖၠၣ်ခါန့ၣ် နဘၣ်လဲၤတလၢ တဝီမဲာ်ကွၢ်လၢနီၤ, နလဲၤတဝီလီၤန့ၣ် တလၢတကဲးလီၤ, မဲာ်ကွၢ်န့ၣ် တလၢတကဲး ယဆိကမိၣ်သးတီတီဖဲကါကျဲပာ်တဝီလၢနီၤ, မ့ၢ်ဘၣ်, မဲာ်ကွၢ်န့ၣ် ကိးတီကျိထီၣ်ခံန့ၣ်ဒီး, တၢ်နဖၠၣ်လၢန့ၣ် သီခါန့ၣ်, သီခါန့ၣ်ယူၤဝံၤလံ, ယူၤလံလီၤန့ၣ် အအိၣ်က့ၤလၢသီခါယူၤဟဲအိၣ်တပၤ, မ့ၢ်ဖဲနတဲမုၢ်ဂၤဟံၣ်န့ၣ်ဒီး, အဒ်သိးနကွဲးလီၤန့ၣ်, မီၣ်ကးတ့မိၢ်, မီၣ်ကးတ့မိၢ်ယါမဲာ်မး, တၢ်မ့ၢ်အဖိဒိၣ်ခွါ, အဖိဒိၣ်ခွါမး ကဲဒၣ်ထံမူခံပၢ်မး အိၣ်လၢကံၢ်မဲာ်န့ၣ် ဆှၢက့မး မ့ၢ်အထံၣ်, အဝဲဒၣ်အိၣ်လၢကီၢ်ပယီၤဟဲထီၣ်လီၤ, အဖိဒီးန့ၣ် အိၣ်ဒီးခိၣ်နူာ် ဟဲဒ်ခဲတဂၤ, အဃိန့ၣ် လၢအကစၢ်ဒီး ဒ်ဆံးဖိဆံးဒီး မၤမၤဘၣ်ဂ့ၤဘၣ်ဝါယဘၣ်မး, မ့ၢ်ဒိးလဲၤ ထံၣ်လၢက့လီၤ ဒိးန့ၢ်တၢ်ဂီၤမူကစၢ်ကွၢ်ဝဲယဲန့ၣ်လီၤ. ဒီးတၢ်တခါန့ၣ် တမ့ၢ်တၢ်ကီတၢ်ခဲဘၣ်, တၢ်နဆဲးကဲး, တၢ်လၢက့ၤယီကမၤ, လိၣ်ဘၣ်, လိၣ်ဘၣ်, တၢ်မၤစၢၤဝဲ တၢ်ဘူၣ်တၢ်ဘူၣ်တၢ်ဘါလီၤ, လိၣ်ဘၣ်, ယဆိကမိၣ်လၢပကစၢၢ်ကျါဘၣ်ဒီးပအးလီၤလၢ, ဘၣ်ဖီၣ်ယုၢ်နၤဘၣ်နီၤ, မ့ၢ်ဘၣ်, မ့ၢ်ဘၣ်, ကၠီဘျီဝါဒီးနၤ, န့ၣ်ဘၣ်နီတမံၤဘၣ်လၢ, မ့ၢ်ဘၣ်တံၢ်နီၤ, အဝဲတၢ်အိၣ်မူကါတကါဒီး, အတကတၢၢ်ဂၤဘၣ်နီၤ, ဒီးအဝဲကၠီဟ့ၣ်လီၤက့သၢမၢလီၤဒီး, မ့ၢ်လဲၤဝဲလၢနီတဂၤဟံၣ်န့ၣ်, ဘျီန့ၣ် လဲၤဟ့ၣ်လီၤလဲၤဒိကနုၤ ဟ့ၣ်ကွၢ်နသုတၢ်အိၣ်မူနီတစဲးဒီး, ဒီးတုၤလၢဟ့ၣ်တၢ်အိၣ်သးဒ်လဲၣ် တၢ်အိၣ်ဆူၣ်အိၣ်ချ့ဂ့ၤဒ်, ဘၣ်လဲၤကး ဘၣ်လဲၤစံးဆၢမး, အဝဲဟ့ၣ်လီၤဒ်ဆိကမိၣ်ဒုး, အဝဲဟ့ၣ်လီၤသီသီအံၤန့ၣ် တၢ်နးလၢအဂီၢ်စဲးဖိ, တၢ်နးလၢအဂီၢ် တၢ်မၤဆိကမိၣ်ထံဘုသးတဘၣ်ပှ့ၤအီၣ် ဆိကမိၣ်ယသးဘၣ်ပှ့ၤအီၣ် သိချါဘၣ်ပှ့ၤအီၣ်ကမၤဒီး သိတပူၤခဲ 60 70 ဧါ, မၤဆိကမိၣ်, က့တမၢလဲၤမၢတၢ်လၢဒီး, နကိးအမံၤတဘၣ်နီၤ ကိးက့မၢတမၢတမၢတမၢလၢလီၤမးလၢဒီး, ဘၣ်မၢ, ဘၣ်မၢ, ကန့ၣ်ယၤနီၤ တုၤလၢ, လဲၤလၢနီၢ်ဂၤဟံၣ်လၢမုၢ်ဂၤဟံၣ်မးကဒိပၠးန့ၣ်သုနီတဘီနီၤ, ပာ်လၢ YouTube ဘျီဒီး ကစၢ် ပှၤလၢအဆၢက့ၤကစၢ်ထံၣ်ဘၣ်က့ၤဝဲဒၣ်နီၤ, ဘၣ်ဒီးအဘူးတံၢ်ဆွေမျိုးဒီး ကထံၣ်ဘၣ်က့ၤဝဲကယဲၢ်နၤနီၤ, တၢ်ဘျုးလီၤ ဒီပုၢ်ဝဲၢ်မုၢ်ဘၣ်တံၢ်ပှၤဒဲးနီၤ, တၢ်ကိၢ်ယၤ, တၢ်ကိၢ်ယၤ, ပဟ့ၣ်တမၤဘူၣ်လၢအဝဲဒၣ်, ထံမူခံပၢ်, အဝဲဆှၢလီၤတမၤဘူၣ်လၢ, လၢတခွးဝဲလၢကၠီဝဲန့ၣ်မး လၢပနၢ်ပူၤ, ဖၠၣ်ပၢ်လီၤတၢ်ကပၤလီၤ, ဖၠၣ်ပနၢ်ပူၤအိၣ်သူၣ်ကျိၤ, ပနၢ်ပူၤ, ပနၢ်ပူၤလၢပဟဲဃုဘၣ်ဘၣ် ယဟဲဃုခံဘျီလံ, ဟဲဃုခံဘျီလံ ဟးပျီကိးဘျီဒဲး, အိၣ်ဝဲလီၤ, မ့ၢ်ဘၣ်တံၢ်, ဟဲဒီး, ကၠီပျၢ်တၢ်တၢ် YouTube channel နီၤ ဟဲတုၤလၢဖါတံၢ်ဂၤဟံၣ်လံနီၤ, လၢပဒိမဟါကိးဒီးတံၤကိးလၢ်, တံၤကိးလၢ်ဘျီဒီး, ပဟဲဟ့ၣ်အဝဲ, ကၠီတဂၤအိၣ်လၢကံၢ်မဲာ်နီၤ အဝဲဆှၢတၢ်ဘူၣ်ဟဲလဲၣ်နီၤ, အဝဲ, လၢဝဲ, ပှၤတၢ် အဝဲန့ၣ်ဟံၣ်ခိၣ်ဖုၣ်ယဲဒီး ကိၢ်သွးခါဃဲဒီးတ့ၢ် ပ့ၢ်ဘၣ်နၤ, ကလံၤတဟဲဘၣ်ဒၣ် တၢ်လီၤဖုၣ်ဒၣ်, မ့ၢ်လၢဖၠါတၢ်ထီၣ်ထီဒီး, ဖီမ့ၢ်လဲၣ်, ဒဲနဖိမုၣ်အခိၣ်နူာ်, မုၣ်နီၤလံမး, မုၣ်နီၤဖိလံမး, အိၣ်လၢကီၢ်ပယီၤတၢ်ကံၣ်ယဲန့ၣ်, ကံၣ်ဖးအံၤလၢ်, န့ၣ်နီၤ, မၤပဲမၤဘုခ့နီၤ, ဘၣ်လဲၣ်, ဝဲဒၣ်နဘၣ်လၢနဒီးနဝဲဒၣ်, မ့ၢ်ဘၣ်တံၢ်နီၤ တၢ်ဘူၣ်လၢ ကၠီၤဘၣ်တၢ်ဆၢနီၤ, ဟဲခံဂၤလၢာ်လီၤ, ကၠီထံမူခံပၢ်အိၣ်လၢကံၢ်မဲမး, အဝဲဆှၢလီၤဝဲဒၣ်လၢ အဖါတံၢ်ဧါဖိဒိၣ်ဧါ, ဖါတံၢ်နီၤ, အဝဲတဲဒၣ်လၢခီဖျိလၢ နအိၣ်ဖဲဖဲန့ၣ် အဝဲဃုနၤ မိၣ်သးထံၣ်ဝဲယမးလၢမိၣ်သးကွၢ် video မး, မ့ၢ်နဘီၣ်ထီၣ်နဃဲၤလီၤ နဒိၣ်တၢ်ဂ့ၤထီၣ်ညၣ်ဝါထီၣ်ဒီး, ဟဲတုၤလံနီၤ, သၢမၢတၢ်ဆၢဒၣ်, သၢမၢလံပုၢ်, ယဟဲတဘၣ်ဘၣ်မး တလီၢ်ဆၢ ယမၢဒၣ်ယပုၢ်ဝဲဒၣ် ပုၢ်ဒ်က့နီၤ, အဝဲဟဲဆၢ, ဒ်အဲၣ်ပုၢ်ဒ်အဲၣ်နီၤ, ပုၢ်ဒ်အဲၣ်ဒီး အဝဲဒၣ်, အဝဲဒၣ်ဟဲလံယၤ, ပုၢ်ဒ်အဲၣ်နီၤ, ဟဲလီၤဝဲန့ၣ်, ကၠီထံမူခံပၢ်ဟဲဆၢန့ၣ် တမၢဘူၣ်တုၤလံနီၤ သၢမၢမ့ၢ်ဧါနီၤ, ပှၤဟဲဃုခံဘီညါဒီး, ဟဲဃုခံဘီညါနီၤ, တိၢ်နီၣ်တယၤထံၣ်တုၤတၢ်န့ၣ်, တုၤတၢ်, ယက့ၤဃုမဟါလၢယသဝီန့ၣ် ပနၢ်ပူၤအံၤလီၤ, တုၤလၢတုၤလၢဖၠါအံၤလီၤ, ဟဲဃုတဝီလၢ, ဟဲဃုနၤတဘိဝဲနီၤ, လၢနဖိပှၤလၢ, ယဲၢ်ဂၤနီၤ, အခိၣ်နူာ်, အခိၣ်နူာ်, ဘၣ်ဒိတဂၤ, တဲနၢ်ကၠီနၤကပီၤလီၤ, အခိၣ်နူာ်, အိၣ်နဖိန့ၣ်, ဒီးနအိၣ်ဖဲဖဲအမၤ တူငါတနံၤဂၤနံၤဂၤယဲနီၤ, နကဲပူၤဖျဲးလၢဟဲအိၣ်ဖဲဒီးအဝဲဒၣ်, အဝဲဒီး, တၢ်ဒ်ယမ့ၢ်ကဲလၢကိၢ်လၢဝါဝါဝဲနီၤ, ပှၤဟီၣ်ခိၣ်လီၤအံၤလီၤ, ပှၤဟီၣ်ခိၣ်လီၤအံၤလီၤ, ပှၤဟီၣ်ခိၣ်လီၤလၢတၢ်ဝဲဒဲနီၤ, အဃိန့ၣ်မ့ၢ်တဲဝဲ နဟဲအီကံၣ်တဘ့ၣ်ဖးယဲထံၣ်နၤနီတဘျီဘၣ်ဝဲဟဲမ့ၢ်ဟဲဆၢမး, အဒိနီၣ် video စဲးဖိဒီးနီၤ, ဘၣ်ဟဲဆၢ, အဝဲဒၣ်ယမုၢ်ဂၤတၢ်ဂၤအံၤနီၢ်တၢ်ဂၤအံၤန့ၣ်, မၤ, ဖိခွါမိၢ်နီၤ, ဖိခွါမိၢ်နီၤ, လၢနတဲဝဲ, တဲဝဲ, မ့ၢ်ဒိနီၣ် vlog စဲးဖိမးလၢ, လၢန့ၣ် ဝဲဆါတၢ်တဂၤလီၤနီၤ. ဝဲက့ၤလီၤပူၤယဲနၤ တၢ်ကိၢ်တၢ်ဂဲၤလီၤပူၤယဲ, ဒီးစကဲးဘျဲလီၤ, အိၣ်လၢမဲာ်တဝီ, အိၣ်လၢမဲာ်တဝီ ဟဲတုၤလၢအူသူၣ်ကျိၤ, အိၣ်လၢမဲာ်တဝီပူၤနီၤ, အိၣ်လၢမဲာ်တဝီတဂ့ၤကလဲၤနိၣ်ဘိယီၤ ဖိလဲၣ်နိၣ်ဘိ, တၢ်ဘူၣ်ဘါပှၤမၤတပှဲၤဒီး မဲာ်တဝီသ့ၣ်ပှၤမၤတပှဲၤလီၤ, မၤတပှဲၤလဲၤ, မၤတပှဲၤလဲၤလဲၤ, တၢ်ဘူၣ်တပှဲၤ, နမနီၤ တလံတလံနီၤ ဘၣ်တံၤဖိခံပၢ်နီၤ, ဘၣ်က့ၤကွၢ်ဝဲဒၣ်လၢ ယပုၢ်, ယပုၢ်, စီၤပျီဝါ team, စီၤပျီဝါ team channel မနီၤ, ဘၣ်ပရၢသး စီၤပျီဝါကဒါ လဲၤ subscribe လၢ အဝဲ ပရၢတၢ် YouTube channel နီၤ, ပရၢတၢ် YouTube channel, လဲၤကွၢ်က့ၤ, လဲၤကွၢ်က့ၤ, တၢ်ဘူၣ်တၢ်ဘါ ပှၤမၤစၢၤ, ပဘၣ်ကီဘၣ်ခဲ, ပှၤစံၣ်မုၢ်စံၣ်ပြါနီၤ, အဝဲဟံးအမူဒါမး, မ့ၢ်မူဒါမ့ၢ်ဝဲလဲၣ်, မ့ၢ်မၢမးလီၤဟဲလီၤ, တဲကမၣ်ဘၣ်, သရၣ်ဟးဒိၣ်လီၤတဲ, သရၣ်ဟးဒိၣ်ဝဲလဲၣ်, ဖးသ့ၣ်, ပှၤကိးနၤန့ၣ်, ပှၤကိးနၤဖးသ့ၣ်, ပှၤကိးနၤပှၤဂၤယဲ, ကိးနၤပှၤဂၤယဲနီၤ, အိၣ်မူကဲန့ၣ်ဒီးပှၤကိးယဲန့ၣ်, တံၤန့ၣ်တန့ၣ် အိၣ်န့ၣ် 4 နံၣ်လံနီၤ, 4 နံၣ် 4 နံၣ်တဖးယံာ်လံကဲ, ထံမူခံပၢ် စဲးက့မး မ့ၢ်ထံၣ်ဝဲဒၣ် မ့ၢ်ဟဲဆှၢနီၤ, ပှၤတၢ်လီၢ်ကျဲစၢယတနၢၤယဲ ပှၤမ့ၢ်လီၤလၢကီၢ်ပယီၤပှၤဒ်, ယကိးဘၣ်ဘျဲး, ဘျဲး, ဘျဲးဘၣ်ဖဲကဟီၣ်ကဝီၤမး, ကဟီၣ်ကဝီၤ, ဖဲသုးက့နွံ, ထံမူခံပၢ်အိၣ်ကံၢ်မဲဒီး ဆှၢလီၤဝဲမး, ပှၤကဟဲဝဲဟဲတုၤဝဲ လၢပဒိပၠး, လၢပဒိပၠးဟ့ၣ်နသုကွၢ်လၢမဲာ်တဝီနီၤ, လၢတဲတၢ်ကၠီ ဆိကမိၣ်ခါတဂၤ ယကဟဲတဂၤလီၤ, ဟဲတဂၤမ့ၢ်မၤက့ၤလီၤ, ဘၣ်ဟဲခံဂၤလၢာ်, တၢ်ပတဲတၢ်ဘူၣ်တၢ်ဝံၤဝံၤဃုဘၣ်လိၣ်ဃီဒၣ်ဧါ, မ့ၢ်, နကွၢ်အိၣ်တနံၤနကလဲၤတၢ်လၢနတထံၣ်ဧါ, ယလဲၤလဲၤနအိၣ်လီၤ, တလဲၤဝဲလၢာ်ထံၣ်ဧါ, ယဟ့ၣ်လီၤဝဲယပုၢ်, တၢ်မူခါန့ၣ် တၢ်ဆှၢလံအိၣ်မး, တၢ်ယလဲၤဒၢကျိးထံထံ ဟဲကျဲထံထံ တၢ်လီၢ်ခါတၢ် အိၣ်တၢ်နၢထံၣ်န့ၣ် နဃုဘၣ်ယံၤဘၣ်နီၤ. တၢ်လၢပနွဲၢ်ပူၤ ပနွဲၢ်ပူၤအိၣ်ဘျုးလီၤညါ အူသူၣ်ကျိလၢန့ၣ်ပာ်အိၣ်က့ၤ, ဝဲပနွဲၢ်ပူၤဒီး အူသူၣ်ကျိပနွဲၢ်ပူၤလၢန့ၣ်ခါအံၤဒီး, လၢပနွဲၢ်ပူၤဒီးခါဒီး လၢပနွဲၢ်ပူၤဒီး လၢယဟံၣ်ဒီးပနွဲၢ်ပူၤအံၤလီၤ. ယက့ၤဃုစးမး လၢယဟံၣ်န့ၣ် မ့ၢ်က့ၤစးန့ၣ် ဖဲဖၠါခီၣ်ထံးဘၣ်န့ၣ် ယဟးဃုစးပှၤသ့ၣ်ညါနီတဂၤဘၣ်. တၢ်ပနွဲၢ်ပူၤလၢခံ တၢ်မၤကိးပၠးလၢ ပနွဲၢ်ပူၤလၢကတံာ်လီၤမးလဲၣ်. ယကိး ယထိယသရၣ်တဂၤနီၤ ယကဲလၢယကၠီဒီး ယတဲကၠီ, ပနွဲၢ်ပူၤလၢကတံာ်န့ၣ် အိၣ်ဘူးဒီးဟံၣ်လီၤမ့ၢ်ဧါ. ဖဲတံၤယတဲနၤနီၤ, ယတဲနၤလီၤ, နတဲတချုးတုၤလၢကတံာ်ဘၣ်, နတဲ, ယတကယၢၢ်ဒီးကဘၣ်ဖဲန့ၣ်လီၤ. ယတယၢၢ် ယတနၤ ယဖၠါဒ်တထံၣ်ဒီး ယတဲထီၣ်, ယဟဲမံတဘျီခံဘျီယဲ ပနွဲၢ်ပူၤ, ယဟဲမံလၢနတဲပှၤဘါယွၤလဲၤထီၣ်လၢန့ၣ်ကဲးန့ၣ်, ဖဲပှၤကၠိလဲၤထီၣ်ကၠိလီၤနီၤ. OK နီၤ, မ့ၢ်ဘၣ်တံၢ်, တၢ်မုၢ်ဘါလၢယဟဲတုၤလၢပှၤ လၢ အဝဲအမုၢ်ဂၤစဲးဝဲ ဒိနၤမုၢ်ဂၤစဲးနီၤ, အမုၢ်ဂၤ မုၢ်ဂၤ, မုၢ်ဂၤဖီမ့ၤလံနီၤ, ကွၢ်လၢတၢ်မူပူၤနီၤ, ထံမိၢ်ခံပၢ်နီၤ အိၣ်လၢကံၢ်မဲန့ၣ် အမုၢ်ဂၤသးပှၢ်လၢယဲနီၤ, တဲန့ၣ်အိၣ်န့ၣ် 4 နံၣ်လံနီၤ ယၤနီၤ, အဝဲထံဟဲတုၤဧါ ဟံၣ်ပူၤ, ကစၢ်ဘၣ်လဲၤဘျၢ ကစၢ်ဘၣ်လဲၤဒၢလီၤနီၤ, လဲၤလဲၤစးလဲၤစး အမုၢ်အခွါ, ပိာ်မုၣ်နီၤ ပိာ်မုၣ်, ပိာ်မုၣ်ပှဲၤဂၤလီၤ နတၢ်ပိာ်မုၣ်ခံဂၤ သၢဂၤ, သၢဂၤခွါခံဂၤနီၤ, အထီၣ်ကၠိလဲၣ်, ထီၣ်ကၠိလံနီၤ, ထီၣ်ကၠိဘၣ်တၢ်ဂၤန့ၣ် ထီၣ်ကၠိလၢသ့အဝဲ, ထီၣ်ကၠိမ့ၢ်ထီၣ်ကၠိကဝၤ, ဘၣ်အိၣ်ယံၤ အိၣ်ဝဲတသ့ နမံၤဒ်လဲၣ်, ကွၢ်လၢဒီးနမဲာ်ဆှးကဒီး ဘၣ်လၢမဲာ်ဆှးဘၣ်, နမံၤဒ်လဲၣ် နထီၣ်ကၠိဝဲတီလီၤ, ထီၣ်ကၠိဘၣ်နီၤ, ယၤအတဲဒ်သိးပတဲတၢ်က့လီၤမ့ၢ်ဧါ, တၢ်န့ၣ် အဘၣ်ဒိလၢနဆံးခါဟီတၢ်န့ၣ် ပှၤတၢ်ကိၢ်ကျဲန့ၣ် အိၣ်ဟံၣ်ပူၤန့ၣ် အိၣ်တၢ်တကိၢ်နီတစဲးဧါ, ကွၢ်လၢဒီးနမဲာ်ဆှးမးလဲၣ်, ပှၤတနံၤထီၣ်ဒိၣ်ထီၣ်ဂ့ၤမးဒီး အဝဲမုၢ်ဂၤ ဖါတံၢ်ဒံၣ်အဖိနီၤ, လၢ ပံၤချံပၠး, ပံၤချံဒီး ဝဲဒၣ်နတဲတၢ်ဘျုးတၢ်ဖှိၣ် ဖိဒိၣ်စဲး, စံးဘျုးစံးဖှိၣ်နဖိဒိၣ်စဲး, တၢ်ဘျုးတၢ်ဖှိၣ်အိၣ်ဆူၣ်အိၣ်ချ့မၤန့ၢ်ထီၣ်တီအီၣ်ကဲ, အိၣ်ဆူၣ်လၢကီကိးဒံကိးဂၤဒဲးတက့ၢ်. တဲတသ့ဘၣ် တညီညီနီတဘျီဘၣ်န့ၣ်. OK နီၤ တၢ်မူကါတကါဒီးကတၢၢ်ဝဲဒၣ်နီၤ, တၢ်ဘျုးလၢအိၣ်ဆူၣ်အိၣ်ချ့ကိးဂၤဒဲး, ပှၤန့ၣ်တဲတကဲလၢ ထူဘီလိာ်ဝဲမူပျဲ, တၢ်ဘျုးလၢပူဖိမူဝဲဒၣ်ကိးဂၤဒဲးနီၤ. ခါဆူညါဒီးတိၢ်နီၣ်သးဒီးနီၤ, တိၢ်နီၣ်ဒီးကၠီပြၤတၢ်တၢ်ယဲနီၤ, လၢ မၤလၢယိၤကီၢ်လၢကစၢၢ်ကျါဘၣ်ဒီး မ့မ့ၢ်ယပုၢ်ဒီးနၢၤဝဲမး, ယိၤကီၢ်ကစၢၢ်ကျါဘၣ်ဃးမဲာ်တဝီ ထီၣ်လီၤလၢပာ်လၢပာ်မး မ့မ့ၢ်ယၤဒၣ် ယဟဲ တက့ၤခိၣ်ခံမးတထံၣ်ဘၣ်, ဟဲဝဲကတဘၣ်ဝဲက့ၤခိၣ်ခံ, ဟဲဘူးတုၤလၢက့ၤခိၣ်ခံမး, ခါဆူညါ, ခါဆူညါပမၤတကိးဒီး မ့ၢ်ဘၣ်လၢလဲၤမ့ၢ်တဘၣ်အီၤ ယကမၢဆဲးကျိးနၤ, ဆဲးကျိးယၤ, မ့ၢ်ဘဲကျိးဒီးပူၤကွဲးဒီး, ပူၤကွဲးဆါကွဲးမ့ၢ်ဆါကွဲး ဖီၣ်မနုၤပူၤကွဲးနၤ, ဘဲကျိးသ့ၣ်လိၣ်ဘၣ်, လဲၤဘၣ်, လၢဘိကိးမး ဟးတဘၣ်မးကျဲအိၣ်ထးခိၣ်ဒီး, မ့ၢ်ဒီး, ဘိကိးပူၤနၤ, ယဟးဒိးမနီၤကဲကျဲအိၣ်ထးခိၣ် ယဟးကးတရူၢ်ဒီး တဲမ့ၢ်ဘၣ်ဆီဆီခံယီၤ. OK တၢ်ဘျုးဖးဒိၣ်မုၢ်ဟီဒ့ bye bye, see you.